Okay, ဂီၤနံၤဟါနၤလၢအဂ့ၤကိးဂၤဒဲးနီၤ. တနံၤညါအံၤန့ၣ်နီၤ, ဆိကမိၣ်သးလၢဟးဂီၤသကိးဝဲ သုးမုၢ်သံၣ်ဘိလၢတၢ်မဲာ်ညါကျါနီၤ, လၢကၠီဒုးအီၤတၢ်အီၣ်နီတမံၤလၢၤဘၣ်အံၤဝဲ, လၢကၠီဒုးအီၤဒုး, လၢကၠီ ထူတချံတဖၣ်လီၤနီၤ, ထူတချံတဖၣ်လီၤန့ၣ်, လဲၤခးယၤလံဘီနီၤ. ဝဲ ကလဲၤပျးဒိဒီဝဲလၢမဲာ်ညါက တၢ်လီၢ်ဟီၣ်ကဝီၤလၢပယီၤပၢဃာ်ဝဲတဖၣ်န့ၣ်နီၤ, ခဲကဲပှၤကညီဒုးန့ၢ်ဂ့ၤဒီး ပှၤကညီပၢဂ့ၤနီၤ, တၢ်လီၢ်မုာ်မး အဝဲန့ၣ် တၢ်လီၢ်ပၢမး ပၢလၢပၢထီလၢဘ့လးနီၤ, လၢပၢထံးဘ့လးတပၤ, ယမ့ၢ်တဲပၢထံးဘ့လးသ့ၣ်နီၤ ဖါတံၢ်တဂၤ, တဲအဝဲအိၣ်လၢဘ့လးဝဲ ဘၣ်လဲၤထီၣ် မၤသုးလၢကစၢၢ်ခိၣ်ဒီး ဘၣ်ဒီး ပှၤသဝီဖိလၢန့ၣ်တကိးလၢ တံၢ်ဘ့လး တံၢ်ဘ့လး, ကိးတံၢ်ဘ့လးကနၤတမုာ်တဲဝဲ, တၢ်လၢပှၤကညီန့ၣ် ဟဲလၢလၢဘ့လးကိးဂၤဒဲးလီၤ, တဟဲလၢဘ့အဖီခိၣ်နီတဂၤ, ယကလဲၤပျးဒီပုၢ်ဒီဝဲၢ်လၢ ဘ့လးနီၤ, ပၢထံးဘ့လး တၢ်လီၢ်တၢ်ကျဲလီၤလ့ပာ်ဒ်နကွၢ်တၢ်ပၢလဲၤလဲၤနီၤ, တထံၣ်လၢကစၢၢ်ကလိလၢၤဘၣ်, ဟးမုာ်မး မ့ၢ်တၢ်ကိၢ်တၢ်ကိၢ်ကၢ်န့ၣ်လၢနအိၣ်လၢကစၢၢ်ခိၣ်နီၤ, အိၣ်လၢကစၢၢ်ဝဲပိာ်ညါညါလၢကစၢၢ်ခိၣ်ဒီး တၢ်ခုၣ်မးနီၤ, ဟဲလီၤလၢ မ့ၢ်ဟဲလီၤလၢ ပၢထံးပာ်အံၤ ပှၤတူၢ်တန့ၢ်ဆၢဝဲတၢ်ကိၢ်ကၢ်, ဟီၣ်ခိၣ်ခုၣ်လီၤလံနီၤ, ဘျီတၢ်ကိၢ်ထီၣ်လီၤ, တၢ်ကိၢ်ခါစးလီၤလီၤလံ. Okay, ဒ်လဲၣ်ဒ်လဲၣ်ဒ် ခဲအံၤဒ်ပကဒံလီၤနီၤ. အဝဲကျဲလၢ ပယီၤဟဲထီၣ်ခးပှၤကစၢၢ်ခိၣ်ဖိဝဲ ဟဲဆှၢဃာ်တၢ်အီၣ်တၢ်အီ ကျိချံဝၣ်သး ပယီၤကါကျဲလီၤနီၤ. ခဲခဲဒ် ပှၤကညီပိာ်က့ၤတၢ်လံ, ကျဲတ့ဝဲဒီးတၢ်ပၢၢ်တ့ဝဲတဂ့ၤအါအါဘၣ်နီၤ. လၢ အဝဲပှၤကညီဆီလီၤနီတယၤလံနီၤ, လၢမဲာ်ညါဒ်နဆီလီၤနီတယၤဘူးဝဲလဲၣ်နီၤ. အဝဲဒ်တုၤလီၤလံဒီး တုၤလီၤလၢပရဲလိာ်ကျိကၢခိၣ်နီၤ. နဟါန့ၣ် ဒီးဖဲတၢ်မဲာ်ညါဖဲန့ၣ် ထံကျိဝၢ်ဃီလၢနပာ်န့ၣ် နၤသးကွံာ်လီၤနီၤ. ဖဲန့ၣ် ပယီၤတယံာ်လၢၤဘၣ်. တၢ်လီၢ်ကျဲန့ၣ် တၢ်လီၢ်တၢ်ကျဲတရၢလၢမဲာ်ညါခါနဟဲ ယီၤလီၤဘူးဝဲလဲၣ်. နလဲၤဘၣ်ပျံၤဘၣ်ဖုးထဲလၢပှၤဒူဖိသဝီဖိလၢ်လၢမၤနၤ ဖဲန့ၣ်ခါပယီၤပၢဆၢကတီၢ်န့ၣ် ပှၤသးလီၤပယီၤလဲၤလဲၤနီၤ ကီးန့ၣ် ပှၤကညီဖိလီၤနီၤ. ပှၤကညီဖိန့ၣ်အါကတၢၢ်လီၤ မ့ၢ်ကွံာ်ကျဲန့ၣ် ဆၢကတီၢ်ခဲခဲ ဖဲတၢ်လီၢ်ဝဲန့ၣ် အိၣ်ဒီးပှၤကညီစုလံနီၤ. ပှၤကညီဒုးန့ၢ်က့ၤဝဲ ဒီးပၢဘၣ်က့ၤဝဲဂ့ၤဂ့ၤဝါဝါ လၢတၢ်လီၢ်တၢ်ကျဲဝဲနီၤ. တၢ်လီၢ်ဒုးပၢလဲၤပၢထီန့ၣ် နကွၢ်ကၠိတၢ်န့ၣ် တပာ်ယံၤတပာ်ယံၤ တထံၣ်ကၠိကစၢၢ်ကလိနီၤ. နကွၢ်လီၤဒ်သိးမုၢ်ဟဲထီၣ်ဖဲန့ၣ် မုၢ်လီၤနုာ်ဖဲန့ၣ် ပှၤလီၤတၢ်လီၢ်တၢ်ကျဲ တၢ်ပိာ်ညီနုၢ်လၢကစၢၢ်ကလိလီၤ ပတထံၣ်ကြီတၢ်ပၢလဲၤပၢထီယၤဘၣ်နီၤ. နာ်က့ခဲခဲနဟဲလီၤလၢအံၤပာ်န့ၣ် ကဲဒီးပှၤကညီပၢဝဲဘျီ နဟး free က့ၤ free နဟးယီၤကၠီဒီးကျိကူကၤဒီးသုးကူသုးကၤန့ၣ်က့န့ၣ် တၢ်တဂၤမးကွၢ်ဘူးနၤတမုာ်ဘၣ်. နမဲာ်ညါဂ့ၤ နဟဲကၠီကျိဘူးဝဲလဲၣ်. နဟဲတုၤဖဲဖဲဒ် မၤသ့ၣ်ညါနကလၤဖးဂ့ၤ နမ့ၢ်ဟဲကၠီကျိဒီး တၢ်ဆိၣ်ဂ့ၤဆိၣ်ဝါနီၤ. အဝဲအဆၢကတီၢ်ဘၣ်န့ၣ် ကဲထီၣ်က့ၤဝဲဒၣ်ပှၤကညီတၢ်လီၢ်တၢ်ကျဲ နီၢ်ကီၢ်န့ၣ် ပှၤကညီတၢ်လီၢ်တၢ်ကျဲလၢပျၢၤပျၢၤလံလီၤမးနီၤ. နန့ၣ်ကီၢ်သးလၢ ပဒုၣ်ပဒါဒီးမၤနၢၤဃီၤဝဲပှၤကညီဖိဒီးပှၤကညီသုးဒီးအသးတဆီဆီဒီးပၢဘၣ်က့ၤဝဲဖးယံာ် မ့ၢ်ပဒုၣ်ဒါပၢဘၣ်ဝဲတၢ်လီၢ်ဝဲတမီၢ်တဘါယံာ်ဘၣ်နီၤ. ခဲခဲမး အိၣ်လၢပှၤကညီဖိအစုပူၤဒီး လဲၤဘၣ်က့ၤဘၣ် free လံ. မ့မ့ၢ်တၢ်အိၣ်အလီၢ်ဝဲန့ၣ် မ့ၢ်ဒီးကျိဖးဒိၣ်ဒုးသီၣ်ဘိဘိဖိလီၤနီၤဝဲန့ၣ် တမ့ၢ်လၢအယံၤဘၣ် အသီၣ်ယံၤဘၣ်. နမ့ၢ်ဟဲတုၤဝဲဒီး နာ်က့န့ၣ် အသီၣ်ပှၤသဝီဖိအိၣ်ဒီဒူၣ်ဒံးလီၤနီၤ. တၢ်ဝဲ အလီၤဂာ်ဒ်သိးလီၤလၢ အတၢ်ပျံၤတၢ်ဖုးတအိၣ်လၢၤဘၣ် တၢ်ယိလၢအဂီၢ်လံမးနီၤ. ကျိဖးဒိၣ်သီၣ် ကဘီယူၤဟဲဟဲမၤမၤလီၤနာ်က့ ဒ်သိးလၢမ့ၢ်ပှၤပျီပူၤဖိဒီး အိၣ်ညီနုၢ်ဝဲယံာ်ယံာ်အီၤ တၢ်သီၣ်တၢ်သဲအါနာ်က့န့ၣ် လီၤဂာ်ဒ်သိးလၢတၢ်ယိလံလၢအဂီၢ်တပာ်လီၤဝဲတၢ်နီတမံၤဘၣ်နီၤ. ဖဲလၢနမ့ၢ်တုၤလီၤလၢပျီပူၤန့ၣ် နကွၢ်ကၠိဒီးကဒါအံၤလၢနလီၢ်ခံလၢကစၢၢ်မုၢ်ထီၣ်တပၤန့ၣ် ဖးယံာ်နီၤ. နကွၢ်ကၠိန့ၣ်လီၤဂာ်ဒ်သိးလၢမုၢ်လီၤနုာ်ဖဲန့ၣ် ဟဲထီၣ်ဖဲန့ၣ်ဝံၤက့ၤလီၤနုာ်လီၤဖဲန့ၣ်လီၤ. ကဲလိာ်လၢတၢ်ပၢလဲၤပၢထီဧါနီၤ. နဟး နာ်က့မ့ၢ်နဟါလၢခီဒီး မၤပ့ၤဝဲတၢ်ပၢလၢပၢထီၣ်ယဲ ပှၤတ့ၢ်လၢစဲကဲန့ၣ် နဟါဒီနံၤန့ၣ် ကိးသးကံဆါနီၤ, အဝဲ တၢ်လီၢ်ဝဲမးအံၤ, တၢ်လီၢ်တတီၤအံၤန့ၣ် အကဲဒ်သိးမံၤလိာ်လီၤမးနီၤ, ပှၤတဖံးအီၤမၤအီၤလၢမဲာ်ညါကလံၤလံၤလံၤ ဒ်သိးပယီၤ ပဒိၣ်သ့ဂၤသ့ဂၤဝဲဟီၣ်ခိၣ်ကျဲမးနီၤ, ပှၤဖံးအီၤမၤအီၤတန့ၢ်ဘၣ်, လဲၤတ့ထီၣ်ဂံၢ်တ့ထီၣ်ဃီတန့ၢ်ယွၤကဲဒ်သိးပဒိၣ်ပၢဂၤဝဲန့ၣ် တအ့ၣ်ဝဲတၢ်လီၢ်ဝဲ, ကီဒုး မ့ၢ်ပှၤကညီဖိ အထံမ့ၢ်အိၣ်ကီၢ်မ့ၢ်အိၣ်ဒုး တၢ်လီၢ်ဝဲန့ၣ်မး ကဘၣ်တ့တၢ်မနုၤလဲၣ်နီၤ, အဝဲန့ၣ်ဒုး တအ့ၣ်ဒၣ်ဘၣ်, နကွၢ်လၢန့ၣ်ပၢ်တကတၢၢ် လၢန့ၣ်ပၢ်တကတၢၢ်ဘၣ်နီၤ, ပရူလီၤလၢအကံၢ်သးကိန့ၣ် အိၣ်ဝဲဒၣ်ဒီးနိၣ်တဖျၢၣ်နီၤ, နိၣ်တဖျၢၣ်န့ၣ် အဝဲန့ၣ် ထိၣ်လဲၤဝါသ့ၣ် ထိၣ်လဲၤသူနီၤ, ပှၤကိးဝဲဒၣ်လၢ သိဒီးဖဲနီၤ, အဝဲ ထိၣ်လဲၤဝါကျါန့ၣ် တဘ့ၣ်န့ၣ် အထီအိၣ်ဝဲဒၣ်သၢပျၢ်မးနီၤ, လီအီၣ်ဝဲဒီနံၤ ဒီနံၤတစှၤဒၣ်ဘၣ်, န့ၣ် ပှၤတဘျီတခီၣ်ပှၤလဲၤခးဝဲအိၣ်ယံၤနီၤ, ဒီး နလဲၤမုာ်မး, မၤဝဲဒၣ်လီၤတၢ်ကျဲကျါဒ်နမ့ၢ်ဟးဒီး နမၤပလီၢ်သးဒ်သိးလၢ ဂုၤဘၣ်အၢနီၤ, ဆိကမိၣ်ဂုၤဘၣ်အၢသုသ့ၣ်အိၣ်ဝဲမုာ်လီၤလၢ တၢ်ပၢယံၤလီၤနီၤ, ကစၢၢ်ကလိထီၣ်ဝဲတပ့ၤအါယံၤဘၣ်, ကဲဒ်သိးဂုၤပျီပူၤတကလုာ်ယဲန့ၣ်လီၤ, ယဆိကမိၣ်န့ၣ် တၢ်လီၢ်တၢ်ကျဲဝဲအံၤ လၢအနၢ်သ့ဝံၤအလီၢ်ခံတနံၣ်ခံနံၣ်မးနီၤ, ပှၤစးထီၣ်ဒုးအီၤ, ပှၤစးထီၣ်ဒုးအခါန့ၣ် ပှၤန့ၣ် ဖဲလီၤနလဲၤလီၤတုၤတၢ်လီၢ်လၢကစၢၢ်ခီၣ်ထံးဒီး ဖဲပျီတၢ်ခီၣ်ထံးဖဲဖဲန့ၣ် ဖဲဖဲန့ၣ် အပယီၤရဲၣ်လီၤဃီသးန့ၣ် ကဲတံၢ်ပၢ်နီၤ, နန့ၣ် တၢ်သ့တၢ်ကျဲန့ၣ် ပှၤကညီထၢတထံၣ်န့ၣ် ခံလါတီၢ်ပူၤန့ၣ် ပှၤကညီသုးအသးန့ၣ် တုၤလၢပရဲလိာ်ကျိကၢၢ်ခိၣ်န့ၣ် ပှၤတကဘၢၣ်ဘၣ်န့ၣ် အါထီၣ်တၢ်လီၢ်တအ့ၣ်ဒၣ်ဘၣ်, တၢ်လီၢ်ဝဲအံၤ ကလိာ်ကလးအံၤ နမ့ၢ်တန့ၢ်ဘၣ်ဒီး ပယီၤ ထဲလီၤစံၣ်တိၢ်ပျီတိၢ်လဲၣ်န့ၣ် ပယီၤလုၢ်အီၤက့ၤ အသုးမုၢ်သံၣ်ဘိဒ်သိးလၢဘုဘ့ၣ်ဘုသးသ့ၣ် တၢ်ခိတၢ်သွဲသ့ၣ်နီၤ, ဒီးမၤအီၤပဲမတၤကျါန့ၣ် အဝဲန့ၣ် တနံၤနံၤတၢ်ဟဲနုာ်တစှၤဘၣ်, နန့ၣ် ပှၤကညီဒုးန့ၢ်က့ၤဝဲလီၤဒီး ခဲခဲအံၤဒီး ဒ်သိးနာ်က့တၢ်လီၢ်ခါခါအံၤမး တလၢတချုးလၢပှၤကညီဒုးန့ၢ်ဘၣ်န့ၣ် ပှၤကညီဘၣ်ဒိဘၣ်ထံးဘၣ်သံဘၣ်ပှၢ်တစှၤယံၤဘၣ်နီၤ, ဒီးဝံၤတဲဒီး ဖဲဒ်သိးတၢ်လီၢ်ခါခါအံၤဒီး ပယီၤသံပဲပိာ်ပှၤခးဖဲန့ၣ်န့ၣ် ဘၣ်မ့ၢ်ပိာ်ဖဲန့ၣ် ပှၤယွဲဖဲန့ၣ် သံကလၤ ဘၣ်ဖဲဖဲန့ၣ် အဘၢၣ်စၢၤ တနံၣ်တဝါနဟးကဲအံၤ free free တဘူးဘၣ်နီၤ, ဘၣ်မနုၤပှၤမ့ၢ်ပိာ်သ့ၣ် တၢ်မနုၤသ့ၣ်အိၣ်ဒီဒူၣ်မးနီၤ, နာ်က့ခဲအံၤဒီး အ့စ့ နလဲၤ တၢ်မနုၤမးဒိၣ်နီတမံၤနီၤ, ပှၤသုးဖိနာ်က့သုးသးလၢတၢ်မဲာ်ညါနီၤ, ဖးယံၤ ပယီၤန့ၣ်အိၣ်ကလီလၢဒ်သိးစခါပူၤကွဲးပူၤကွဲးန့ၣ် နီၢ်ကီၢ်တၢ်လီၢ်ကျါဒၣ် လၢမဲာ်ညါရၤလီၤသးဒီဘ့ၣ်နီၣ်ဘၣ်ပယီၤန့ၣ် အိၣ်တလံပယီၤသုးမးနီၤ, ပယီၤသုးအိၣ်တလံနလဲၤနဟးတပူၤမၤပျံၤခံပူၤဘၣ်ပလီၢ်သးဝံၤ ခဲခဲလီၤဒၣ် နဘၣ်တဲ န free က့ၤ free နီၤ, နတၢ်လီၢ်တၢ်ကျဲလၢန့ၣ် အါတက့ၢ်လၢပှၤသဝီဖိ မ့မ့ၢ်န့ၣ် ပှၤကညီဖိဒုးအိၣ်ဒုးအိၣ်ဖးအါ, အိၣ်ဖးအါနာ်က့ ကဲတဘျီခါပယီၤပၢအီၤမးနီၤ, ခဲခဲအံၤဒီးပယီၤတပၢလၢၤဘၣ် ပှၤကညီပၢလီၤဒီး နာ်က့တၢ်လၢပှၤကညီပၢဘၣ် နာ်က့တၢ်လၢ လီၤသးဘၣ်ဒိဒုးအိၣ်တခါဒံးနီၤ, ဘၣ်မနုၤဃိသးလဲၣ်နီၤ, ပှၤကညီမ့ၢ်ပၢအီၤဘၣ်ဆၣ်သနာ်က့န့ၣ် ထံဖိကီၢ်ဖိတနီၤနီၤန့ၣ် အဝဲသးအိၣ်ဒံးလၢ ပယီၤတဝာ်ဒီးပှၤကညီတဝာ်ဒံး, တၢ်ကဲဒၣ် အသးတအိၣ်ဒံးတကပၤမူမူနီၢ်နီၢ်ဒံးဘၣ်, ဘၣ်မနုၤဃိသးလဲၣ်နီၤ, ကဲဝဲဒၣ်ဒ်သိးလီၤ အဝဲ တၢ်မ့မ့ၢ်ပှၤကညီမ့ၢ်ပၢဘၣ်ဆၣ်သနာ်က့ ပၢလီၤလၢပှၤကညီဒံးလီၤ, လဲၤလီၤဟံး တၢ်ဘံၣ်တၢ်ဘၢ ဒီးလဲၤအိၣ်ဃာ်ယါန့ၣ်လီၤနီၤ, နာ်က့လၢတၢ်ဖံးအီၣ်မၤအီၣ်ဟီ ဘၣ်ဒိဆါလၢတၢ်ဖံးအီၣ်မၤနီၤ, မ့မ့ၢ်လၢတၢ်ဖံးအီၣ်မၤအီၣ်ဟီန့ၣ် ဒူဖိသဝီဖိန့ၣ် မၤလံ မၤန့ၣ် မၤဝဲလီၤန့ၣ်ကဘၣ်လဲၤဆါဝဲဖဲလဲၣ်နီၤ, ဒီးလၢအပူၤကွံာ်အီၤဒ်န့ၣ် ပယီၤပၢအီၤဒီး မၤဝဲဝံၤဒီး လဲၤဆါဝဲလၢ ပယီၤအစဲးယိၤသ့ၣ်မတၤသ့ၣ်လီၤမးနီၤ, ဘုသ့ၣ်ပဲသ့ၣ် ညၣ်အုၣ်သ့ၣ်မတၤသ့ၣ်နီၤ. ဒီးဆါလၢန့ၣ် ခဲကဲအီၤန့ၣ် ပှၤကညီပၢနာ်က့န့ၣ် လၢအတၢ်ဖီလံလၢအကဘၣ်ဆါဝဲန့ၣ်န့ၣ် အကဘၣ်လဲၤဆါဖျဲး ဘၣ်မနုၤ ကဆါလၢပှၤကညီအိၣ်ဒီး ပှၤကညီပဒိၣ်ဒီး အဝဲန့ၣ်အတၢ်ပီးတၢ်လီဒီးတအိၣ်ဒံးဘၣ်နီၤ, စက်ရုံတအိၣ်ဒံးဘၣ်ဒီး လၢကဟံးထီၣ်န့ၢ် သူၣ်ဖိသးဖိအတၢ် ဒ်သိးကယ့ထီၣ်တၢ်မနုၤမနုၤမ့ၢ်နီၤ တအိၣ်ဒံးနီတမံၤဘၣ်အဃိသတးန့ၣ် သဝီဖိတနီၤနီၤ သးဒ့ဒီဒံးမ့ၢ်နီၤ. သးဒ့ဒီဒီး အဘှံးတဲဒၣ်ကစၢ်ဘၣ်ဃုကျဲဃုကျိၤဒီး လဲၤဆါကူသူၣ်ကူလံၤဒ်သိးလၢပယီၤပဒိၣ်ယါန့ၣ်နီၤမ့ၢ်. အဃိသတးန့ၣ် အကဲ တၢ်သးမံအိၣ်နာ်က့န့ၣ် တၢ်သးတမံအိၣ်အံၤလီၤနီၤ တၢ်လီၢ်တၢ်ကျဲကျါအံၤန့ၣ်. မ့မ့ၢ်လၢပမ့ၢ်ကွၢ်လၢပှၤကညီပၢၢ်အီၤဒီး သးမံသးမုာ်န့ၣ် နာ်က့မ့ၢ်ကွၢ်နီၤလၢ ထံဖိကီၢ်ဖိတၢ်အိၣ်တၢ်ဆိးန့ၣ် တမ့ၢ်တၢ်သူၣ်မံသးသးမုာ်နီတစဲးဒံးဘၣ်န့ၣ် ပတဲသ့လီၤမ့ၢ်နီၤ. နဒ် ဆိကမိၣ်ဒီးကဘၣ်ဂ့ၤထီၣ်ဝဲကယီကယီကန့ၣ်လီၤမ့ၢ်နီၤ. မ့မ့ၢ်လၢ အဝဲဒ်အိၣ်လီၤလဲၤဟါနီၤ ပှၤဒီးထံ တၢ်အိၣ်သးယါန့ၣ် ကမၤစၢၤဒ်မၤစၢၤတသ့ဘၣ်နီၤ. ခဲခဲအံၤဒ်မၤတဲဒ်ညါပှၤလံ ကတုၤလၢ ကိးကလီလၢပှၤ သူၣ်ဘီၣ်သးစၢ်လၢကဟဲလီၤခံသ့ၣ်တဖၣ်စုလီၤ. နရ့ဒိၣ်လီၤလၢ တၢ်ဒီးကြီမဲလီၤနီၤ မ့ၢ်လဲၤသးဘၣ်ကမၤဝီဒ်ဆိကမိၣ်သးဒ် လဲၤလီၤဝဲဒ်န့ၣ် ပှၤကညီဖိပဲာ်ဝဲမုၢ်မုၢ်နီၢ်နီၢ်ဒီး ကသူၣ်ထီၣ်ဘၣ်မ့ၢ်တၢ်လီၢ်တၢ်ကျဲဒီး ဒူဖိသဝီဖိကဖံးအီၣ်မၤအီၣ်ဒီး အဝဲန့ၣ်ဒ်တၢ်ခီၣ်သၢကထီၣ်ဝဲလၢ ပဆၢထၢၣ်မုၢ်လၢ်မ့ၢ်နီၤ တၢ်ခီၣ်သၢကထီၣ်ဝဲလၢ ကီၢ်သူလ့ၤပဒိၣ်ဒီး ထံဖိကီၢ်ဖိဒီးကမၤဘၣ်ဒီး ဖှံဖှံဒီး free free ဖိမ့ၢ်နီၤ ဘၣ်ဘီၣ်ညီညီဖိကန့ၣ် ပမုၢ်လၢ်မ့ၢ်နီၤ တၢ်မုၢ်လၢ်ဒ်အိၣ်ဒၣ်လီၤလၢ သူၣ်ဘီၣ်သးစၢ်ဖိဒံဖိသၣ်လၢဟဲလီၤခံသ့ၣ်တဖၣ်ဒီး ပှၤကွဲးအုၣ်သ့လၢအိၣ်လၢထံအကီၢ်ဂၤနီၤ ကညီဖိသ့ၣ်တဖၣ်မ့ၢ်နီၤ ကဟဲက့ၤ ဒီးကသူၣ်ထီၣ်သကိး အကီၢ်သူလ့ၤဒီးတၢ်လီၢ်တၢ်ကျဲဝဲမုၢ်တနံၤကမ့ၢ်ဂ့ၤဒ်သိးလၢ အထံအကီၢ်ဒီးကမ့ၢ်တၢ်လၢအပၢဘၣ်ဝဲလီၤတံၢ်လီၤဆဲးန့ၣ် ပမုၢ်လၢ်ဒိၣ်ဒိၣ်အါအါလီၤနီၤဝဲဒၣ်. မ့မ့ၢ်လၢဆၢကတီၢ်ခဲအံၤဒ် ပှၤ သူပှၤဒူဖိသဝီဖိအိၣ်ဖဲန့ၣ်ကျါဒ် ဖံးအီၣ်မၤအီၣ်ဝဲတၢ်ဒ်မၤတဲဒ် အတဘၣ်လီၢ်ဘၣ်စးဘၣ်မ့ၢ်နီၤ. ဘၣ်မနုၤအဃိလဲၣ် တနံၤညါဒီး ထံဒိၣ်ယံာ်တၢ်ဒုးတၢ်ယၤဒီး အိၣ်ယံာ်တၢ်ဒုးတၢ်ယၤဒ်အိၣ်မးမးလီၤမ့ၢ်နီၤ တၢ်လီၢ်ကျါဃီဒ် အဝဲသ့ၣ်န့ၣ်ကဖံးအီၣ်မၤအီၣ်ဝဲန့ၣ် အဒိမၤဘုဝံၤလံကဘၣ်မၤလီၤပဲဒီး တၢ်ဆၢကတီၢ်တၢ်အိၣ်သးဒ်လဲၣ်ဒ်လဲၣ်ဒီးကဘၣ် အတၢ်ကွၢ်စးဒီးနီၤ က့ၤတမၤဘၣ်ဒံးကဲဘၣ်. တနီၤနီၤက့ၤမၤဝဲနီၢ်ကးယါန့ၣ်မ့ၢ်နီၤ. အဃိသတးန့ၣ် နဒ်ပမုၢ်လၢ်လၢကဂ့ၤထီၣ်က့လီၤမ့ၢ်နီၤ. တၢ်လီၢ်ဝဲအံၤန့ၣ် ပျီဝဲအံၤန့ၣ် အကဲဝဲ ပဲသီမ့ၢ်နီၤ. ပှၤနုာ်လီၤတ့ၢ်ဝဲ တၢ်တတၢၢ်ဝဲန့ၣ် ပဲသီဒီး သဝီဖိထံၣ်ဝဲပှဲၤမ့ၢ်ပှဲၤနၤနီၤ ကယီသံဂီၢ်ခိၣ်ပျီကျါအပူၤန့ၣ် ဟဲထၢဝဲအစိၤတလၢာ်တၢ်တလၢာ် သဝီဖိအမၤတၢ်နၢအုၣ်နၢပူၤနီၤ. အဝဲပှၤကနုာ်လီၤထိလီၤဝဲနးသကွ့န့ၣ် ပှၤနုာ်လီၤတတၢၢ်တၢ်လီၤဝဲန့ၣ် အလၢ ဖးနးညါနီၤ တံာ်တာ်ညါလၢ တဘျုးလၢအသီညါ အအံၤ နလဲၤလဲၤလဲၤတကဲးဖိတယံာ်လၢၤဘၣ်နီၤ တအိၣ်ဖဲနးသကွ့စခါလၢပှၤကညီထီၣ်ဝဲမဲာ်ညါဂ့ၤန့ၣ်လီၤနီၤ. တၢ်လီၢ်တၢ်ကျဲ မ့ၢ်တၢ်လီၢ်တၢ်ကျဲန့ၣ် သဝီဖိပှၤပျီ ပှၤပျီ ပှၤ တၢ်လီၢ်ကျဲဘၣ်လၢနဟဲအီၣ် picnic တၢ်လီၢ်တၢ်ကျဲန့ၣ် တၢ်ရ့လိာ်ဘၣ်ထွဲသ့ၣ်တဖၣ်န့ၣ် ဒီးနမၤဟဲမံန့ၣ် ဘၣ်ဃးပှၤကစၢၢ်ခိၣ်ဖိနီၤ. နမံဃာ်လီၤ တၢ်ရ့လိာ်ဘၣ်ထွဲပှၤမူဒၢမူဂ့ၤဒီးန့ၣ်ဒ် ပှၤကစၢၢ်ခိၣ်ဖိနီၤ ပှၤကစၢၢ်ခိၣ်ဖိန့ၣ်မ့ၢ်ထံၣ်ဝဲ ပှၤတမံၤလီၤ လၢခီခီန့ၣ်မုာ်မး ကွၢ်ကၠိလၢနၤလၢဟၢလီၤနီၤ မံနၤဟီဒါနီၤ မ့မ့ၢ်လၢပှၤတၢ်လီၢ်ကျါန့ၣ် အလၢမ့ၢ်ထံၣ်ဝဲပှၤတမုာ်တမုာ်ဟဲန့ၣ် ဘျုးခီၣ်ဆၢနၤမုာ်အံၤနီၤ ဝဲတၢ်လုၢ်အီၣ်နီၢ်ခိသးသမူလၢဘ့လးပၢၢ်ထံနီၤ ဘၣ်ဝးပူၤဃာ် နီၢ်အံၤပနၢ်အံၤ ဖံးအီၣ်ဖီအီၣ်ယဲနၤန့ၣ် နပာ်န့ၣ်ဝံၤဂ့ၤတုၤဒီးနၤနီၤ ဝံၤဂ့ၤတုၤဒီးနၤလီၤန့ၣ် ဘိလီၤန့ၣ်နၤဒီးထံချီ နအီၣ်လၢ နအီၣ်မ့ၤအါအါဘူၣ်လီၤ မ့ၢ်ဆး မ့ၢ်ဆး ဟးရီလီၤ တၢ်ကပိာ်တၢ်ပာ် က့ၤလၢ က့ၤလၢကဲမးလၢ ပှၤသဝီဖိဖျၢၣ်အံၤ ဒ်သိး သ့ၣ်ညါတၢ် သုးမုၢ်သံၣ်ဘိမ့ၢ်နုာ်လီၤ လၢပဝဲန့ၣ် စဲးဝဲန့ၣ် နိၣ်ဒိၣ်ကတၢၢ်လီၤ တၢ်စူၤဖးမး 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 စဲကဲန့ၣ် ဟဲကိးဝဲန့ၣ် ကိးလီၤတလါ ကိးလီၤတလါဖီၣ်န့ၣ် ဟဲဝဲနီၤ လီၤတီလီၤအဲၣ်ဂီၤတမံၤတံၤဘိန့ၣ် လီၤတံၢ်နီၤ မ့ၢ် တနီၤနီၤန့ၣ် မ့မ့ၢ်နာ်က့ပယီၤမးနီၤ တၢ်ဆါဝဲဒၣ်ဒ် တၢ်ဆါဝဲအသုး တၢ်ဆါဝဲပယီၤသုးမးနီၤ နာ်က့ကဲပယီၤသုးဃီနာ်က့န့ၣ် ပှၤကညီနုာ်လီၤဒုးဖဲဖဲန့ၣ် မၤစၢၤပှၤကညီလဲၤလူၤနီၤ အိၣ်ဃူ ပှၤကညီ ဒ်သိးဆှၢထီၣ်ဆှၢလီၤမ့ၢ်ဂ့ၤ တၢ်လူၤတၢ်လဲၤမ့ၢ်ဂ့ၤ တနီၤနီၤနကွၢ်စၢ်ကွၢ်န့ၣ် လၢအံၤပူၤဃီပူၤန့ၣ် တၢ်အီၣ်တၢ်အီဒုးဖးနးနီၤ ကဘၣ် ပှ့ၤအီၤမၤအီၤဒီး ပှ့ၤအီၤတၢ်တနံၤဂီၤတနံၤဂီၤ ဟုသးလီၤစးလီၤမးနီၤ တနီၤနီၤန့ၣ် တၢ်လီၢ်တအိၣ်တၢ်ကျဲတအိၣ်ဘၣ်မးနီၤ ဘၣ်ဒီး ဟုသးစးလီၤမးန့ၣ် ကပှ့ၤအီၤဖးနးနာ်က့န့ၣ် သုးမုၢ်သံၣ်ဘိလီၤ ပှၤသမံလီၤန့ၣ် ဝ့ၢ်တူၢ်လိာ်ခီၣ်ဆၢန့ၣ်ဒီးလီၤဆီဒီးပှၤတၢ်အိၣ်တၢ်ယၢၤဘၣ် ပျီပူၤန့ၣ် ယကွၢ်ပှၤကညီ လၢအလုၢ်လၢ်သကဲးပဝးကန့ၣ် ပှၤဖးဂ့ၤညါနီၤ ဟံးဝဲ မ့ၢ်အဟဲဒ်သိးလၢ ပယီၤစတဲမး ပတသ့ၣ်ညါဘၣ်နီၤ တၢ်ခဲယကွၢ်လီၤဆီန့ၢ်ပှၤကစၢၢ်ခိၣ်ဖိဖးန့ၣ်ညါမးနီၤ ပုၢ်ဖိဝဲၢ်ဖိနီၤ သမူသကိးလၢမ့ၢ်စံးဝဲစါဝဲတၢ်လီၢ်လၢအပၢၤဒီးတၢ်လီၢ်လၢအပျီန့ၣ် အဃုန့ၢ်မုၢ်နီၤလၢ ပျ့ၤတိၤပျီတိၤန့ၣ်နီၤ ပှၤကညီမုၣ်လၢပျ့ၤတိၤပျီတိၤန့ၣ် ဒိးတၢ်ဂ့ၤမး နာ်က့န့ၣ် ပှၤ အဝဲန့ၣ်မ့ၢ်ယဲယမၤပ့ဘၣ်နီၤ တၢ်လၢယပျံၤတခါန့ၣ် ဂုာ်ဘၣ်အၢဒီး အဝဲကပံာ်လီၤ မ့ၢ်တၢ်ဂ့ၤဘၣ် လီၤပျံၤ ယဆိကမိၣ်သးလၢနီၤ ဒီပုၢ်ဒီဝဲၢ်ကညီဖိနီၤ လၢလဲၤလၢထံဂၤကီၢ်ဂၤသ့ၣ်တဖၣ်န့ၣ် ယဆိကမိၣ်သးတနီၤနီၤန့ၣ် ကမ့ၢ်ဝဲဒၣ်ပှၤကညီ လၢတၢ်လီၢ်ဝဲနီၤ လၢပျ့ၤတိၤပျီတိၤပူၤ ဝဲအံၤန့ၣ် ကဘၣ်အိၣ်ဝဲတနီၤနီၤ အဃိသတးန့ၣ် မ့ၢ်ထံၣ်ဝဲဒၣ် တၢ်ဂီၤမူဝဲန့ၣ် နဟဲက့ၤဟးအီၤ ဟဲက့ၤဟးအီၤန့ၣ် တၢ်လီၢ်န့ၣ်မုာ်မးနီၤ နဟဲက့ၤလၢဒူသဝီတနီၤနီၤန့ၣ် နကွၢ်ကပျီန့ၣ်တနီၤနီၤ အီၤဒီး အတပျီဘၣ် တနီၤနီၤကပျီစံးဒၣ်န့ၣ် ကဲဒၣ်တၢ်ဒုးတၢ်ယၤအိၣ်ဘျီဒီး ပှၤက့ၤမၤအီၣ်က့ၤဝဲ တၢ်လီၢ်တၢ်ကျဲ ကျါန့ၣ် တန့ၢ်လၢခဲလၢာ်ဘၣ်မး အခဲထီၣ်က့ၤမးနီၤ တနီၤနီၤန့ၣ် အခဲထီၣ်က့ၤဖျါက့ၤ ဒ်သိးပှၢ်ပူၤတနီၤနီၤ နတနီၤနီၤဒီး ပှၤမၤဝဲသ့ကျါဒီးမုာ်ရၣ်ဒံးနီၤ ပတၢ်ပျီဒီဒူၣ်ဒံး တၢ်လၢပျ့ၤတိၤပျီတိၤန့ၣ်နီၤ ပှၤသးပှၢ်တဲယပှၤလၢ မ့ၢ်ညါနီၤ ပလဲၤတတုၤနီတဘျီဘၣ်ဆၢကတီၢ်န့ၣ်မးနီၤ အသုသ့ၣ်တဲပှၤလၢ တၢ်လၢ နမ့ၢ်လဲၤဟးဘၣ်လၢပျ့ၤပူၤပျီပူၤမး တၢ်လၢအအါကတၢၢ်န့ၣ် မတၤတဂၤ အဝဲ အလါ ကိးဝဲလၢ ထံမူတြိနီၤ ထံမူတြိ တၢ်လၢ နမ့ၢ်ဟးလၢကါကျဲခိၣ်န့ၣ် နထံကဲဃဲၤလီၤနီၤ တၢ်လၢထံမူတြိဒီး အိၣ်နီၢ်ကီၢ် ဖးအါညါ မ့မ့ၢ်လၢ ပျီဝဲဟီၣ်ကဝီၤမးနီၢ်ကီၢ်လၢ ကစၢၢ်ခိၣ်လိကျါဒီး မ့ၢ်ဘၣ်ဃးလၢ ထံမူတြိဒီး နဃုအီၤ ဖးနးဖိညါယံၤနီၤ နမၤကသူအီၤလီၤမးနီၤ နမ့ၢ်သူအီၤတၢ်မ့ၢ်အိၣ်မးန့ၣ် နီၢ်ဘၣ်လီၤ နာ်က့မ့ၢ် ပျ့ၤတိၤပျီတိၤဒီး ထံမူတြိဒ်န့ၣ် အိၣ်ဒီဒူၣ် နဟးကါကျဲခိၣ်န့ၣ် တလိၣ်နသူအီၤဘၣ် နပတဲတနီၤနီၤန့ၣ် ပှၤ ဟးအ့ၣ်ဆါလီၤဝဲအချံလီၤမးနီၤ အ့ၣ်ဆါလီၤဒီးမဲထီၣ် အဃိသတးန့ၣ် မ့ၢ်ထံမူတြိဒီဒူၣ် မ့ၢ်နာ်က့တၢ်အိၣ်သးဂ့ၤန့ၣ် ပှၤထၢအီၤ ပှၤဆါအီၤဝဲန့ၣ် န့ၣ်လီၤနီၤ နမ့ၢ်ခဲခဲအံၤဒ် ပှၤဆါအီၤဝဲ တညီတဘၣ်လၢၤဘၣ် ဘၣ်မနုၤလဲၣ် အိၣ်လီၤ အိၣ်တၢ်အိၣ်သးဒ်လီၤဒီး ပှၤမၤအီၤတဂီၤလီၤဝဲ ပှၤအီၣ်ဂီၤလီၤမး လိဃ့အီၤ အိၣ်ဒီးဖီအီၣ်တၢ်ဒိၣ်ခိၣ်ဒိၣ်ဆံးလီၤ မ့ၢ်အဂုၤအဂၤဒီး သူအီၤတညီလၢအါအါယံၤဘၣ်နီၤ နဟးလၢပျီပူၤန့ၣ်ကွၢ် နထံၣ်ဝဲပှၤဖံးအီၣ်မၤအီၣ်တၢ်သ့ၣ်တဖၣ်နီၤ ဘၣ်မၤတၢ်လၢတၢ်ကိၢ်ကျါ မၤတၢ်ဖးပ့ၢ်ညါနီၤ ပှၤကစၢၢ်ခိၣ်ဖိန့ၣ်မ့ၢ်မၤတၢ်လၢ တၢ်ကိၢ်ကျါယါဒီး မီကိၣ်တၢ်စံၣ်ဖျိး နပှၤပျီပူၤတဖၣ်နီၤ မၤတၢ်ဟဲဟဲဒၣ်ဝဲလၢ အလုၢ်လၢ်ဒီး ဖံးအီၣ်ညီနုၢ်မၤညီနုၢ်လီၤနီၤ ဒီးပျ့ၤပျီန့ၣ် တၢ်ကိၢ်လံဟဲလၢမုၢ်ဆါခီန့ၣ် ဖျိးထီၣ်ဃီဒီးခိၣ်ဖျီၣ်ဖျၢၣ်န့ၣ် မၤတၢ် ဒီနံၤဒီနံၤနီၤ တနီၤနီၤန့ၣ် ဖံးအီၣ်မၤအီၣ်တၢ်နာ်က့န့ၣ် တနံၤဂီၤတနံၤဂီၤ အမၤန့ၢ်စါမးနီၤ တၢ်ဖံးတၢ်မၤအီၤလၢတမၤငါတၢ်တနံၤဂီၤတနံၤဂီၤန့ၣ် အပှ့ၤမးတဒိၣ်ဘၣ်နီၤ နာ်က့န့ၣ်မၤ ဒ်သိးလၢပူၤကွံာ်ဒ် NCA ကၠိမးလဲၤမး နၤကးဒီးပှၤတ့ကါကျဲလၢန့ၣ်နီၤ တနံၤမး 30000 40000 လီၤစ့ပယီၤလီၤနီၤ နာ်က့န့ၣ် မၤဝဲကဲနီၤ, နပၢ်ကစၢၢ်ခိၣ်နဖိနမၢအမၤလီၤကဲဒ် အတၢ်ပှ့ၤလီၤထဲန့ၣ် ယဆိကမိၣ်မၤဝဲတကဲဘၣ်နီၤ, တၢ်နီၢ်မ့ၢ်တခါလၢအလီၢ်တခါလၢအလီၢ်ဝဲနီၤ, ပှၤပျီဝဲနာ်က့န့ၣ် အဝဲ ကဟဲထီၣ်လၢကစၢၢ်ခိၣ်ဒီး ကဖဲးအီၤခုး ထီၣ်ကစၢၢ်လီၤကလိနာ်က့န့ၣ် လၢအဂီၢ်န့ၣ် ကတဲဝဲသးဝဲနာ်က့ သးမၤတကဲယံၤဘၣ်ကန့ၣ်လီၤနီၤ, အဃိသတးန့ၣ် တၢ်အိၣ်သးဒုးတၢ် အဝဲ တခံလၢကီၢ်တၢ်ဃီလၢမီၢ်နီၤ ပှၤသးပှၢ်တဲဝဲ, တခံလၢကီၢ်တၢ်ဃီလၢမီၢ်နကွၢ်မ့ၢ်, ဒ်သိးဝဲပလီၢ်အိၣ်လၢပျီအိၣ် ပမၤတပ့ၤဘၣ်ဒီးထံဖိနိဖိန့ၣ်ကါမီၤတၢ်လီၢ်ကျါန့ၣ်, နဘၣ်ပှၤခူၣ်ဝဲန့ၢ်ထံပူၤဒီးပှၤဟး ထုးဒီးအီထံယဲန့ၣ်လီၤနီၤ, မ့ၢ်လၢကစၢၢ်ခိၣ်ဒီးနခိးလၢဘျုးလဲၣ်နီၤ, နခိးလၢဘျုးန့ၣ် အဝဲယူလီၤအီထံထံဟဲတုၤဒၢးခီၣ်ထံးန့ၣ်မးန့ၣ် တနီၤနီၤန့ၣ် ဘျၢထီၣ်မးတမုာ်ဒံးဘၣ်နီၤ, ဒ်သိးမ့မ့ၢ်ယၤယၤမးနီၤ, ဖးကၢၣ်ညါ ပှၤပျီန့ၣ် ဖးခုညါဒ်ခိၣ်သးဒ်ယမ့ၢ်လဲၤပျီပျီပျီန့ၣ် ဘၣ်ယဖးနး တၢ်အိၣ်လၢကစၢၢ်ခိၣ်မးထံဂ့ၤနိဂ့ၤ ခံသီသီမးအီလုၢ်ထံတဘျီလီၤ, နာ်က့လဲၤတုၤပျီအိၣ်တၢ်ကိၢ်နာ်က့ မုၢ်ဝါထီၣ်မံတဂီၤတဂီၤန့ၣ် တပျၢ်မဲာ်ပျၢ်နါ ဂ့ၤဒီး အီၣ်မ့ၤအီထံဝံၤဒ်တတိာ်သးဒီးထံတၢ်နါဃုထံန့ၣ်ကီယဲၢ်တၢ်လီၤန့ၣ် အဝဲဒ်ဒ်လဲၣ်ဒ်လဲၣ်နီၤ ယကပျးဝဲဒၣ်ဒီပုၢ်ဒီဝဲၢ် တၢ်အိၣ်သးဒီးတၢ်လီၢ်တၢ်ကျဲလၢ ပှၤ တၢ်လီၢ်တၢ်ကျဲလၢ တဘျီခါဒုၣ်ဒါပယီၤသုးပၢဘၣ်ဝဲဒီးနီၤ ခဲခဲကဲထီၣ်ပှၤကညီဖိအတၢ်လီၢ်နီၤ, ဒီးဒီပုၢ်ဒီဝဲၢ်ကညီဖိလၢမ့ၢ် လၢအသုသ့ၣ်တနီၤနီၤလၢအစးထီၣ်ခီၣ်ထံးဂၤန့ၣ် မ့ၢ်အိၣ်ဘၣ်လၢ ပျ့ၤတိၤပျီတိၤဒီး မ့ၢ်ထံၣ်ဘၣ်က့ၤဝဲတၢ်လီၢ်တၢ်ကျဲဝဲဒီး ဟဲက့ၤဟးဟီနီၤ, ဟဲက့ၤဟးသ့နီၤ, အဝဲဘၣ်မနုၤအစိၤခဲခဲန့ၣ် နမ့ၢ်တဲလၢ မ့မ့ၢ်လၢမၤတဲလၢဟီၣ်ကဝီၤလၢပှၤ control ဝဲဒ်န့ၣ်ခဲလၢာ် နမ့မ့ၢ်လၢ တၢ်ဖံးအီၣ်မၤအီၣ်ဒ် လီၤတိၢ်ဒ်လီၤတိၢ်န့ၣ်လၢအပူၤကွံာ်လၢပယီၤပၢဝဲခါမးနီၤ, အဃိနာ်က့ဟဲက့ၤဟး ဟးလိာ်ကွဲဟးကွၢ်ဒၣ်အ့စ့ တနီၤနီၤက့ၤအိၣ်လၢဒူသဝီနီၤ, အဃိသတးန့ၣ် ကညီဖိလၢမ့ၢ်အိၣ်ဘၣ်လၢပျ့ၤတိၤပျီတိၤပာ်ပူၤန့ၣ် မ့ၢ်ထံၣ်လီၤဝဲန့ၣ် ယဆိကမိၣ်မ့မ့ၢ်ယၤဒ် တၢ်သယုၢ်သးလၢ ဒူလၢသဝီယံၤလီၤနီၤ, အဃိသတးဒီး ဝဲပမ့ၢ်လဲၤဘၣ်လၢပျီလီၤနကွၢ် ပသ့ၣ်နီၣ်ဘၣ်က့ၤကစၢၢ်ခိၣ်အံၤ ပမ့ၢ်လဲၤအိၣ်အသီမ့ၢ်အါလီၤ. ဒ်လဲၣ်လီၤန့ၣ် အဲၣ်ဒိးရှဲပၠးဝဲဒီပုၢ်ဒီဝဲၢ်လၢ video ဝဲအံၤနီၤ, ဒ်သိးလၢ တၢ်လီၢ်တၢ်ကျဲလၢခံလၢပျၢၤန့ၣ် ဒ်န့ၣ်ဒီးခဲခဲန့ၣ်ဒ်အံၤနီၤ, တၢ်မုၢ်လၢ်တိာ်ပာ်ဒ်ဒ်လဲၣ်လီၤနီၤ ပတဲ ဒ်လဲၣ်ဒ်လဲၣ်လီၤ, တၢ်လီၢ်ဝဲ တၢ်လီၢ်ဂ့ၤတၢ်လီၢ်ဝါလီၤမးနီၤ လၢမိၢ်ပၢ်ဖံဖုပာ်တ့ၢ်ဃာ်ဝဲဆ့ပျိဒီးတခွဲဘိန့ၣ် တၢ်လီၢ်ကျါလီၤနီၤ, အဃိသတးန့ၣ် ခါဆူမဲာ်ညါအိၣ်ဝဲဒၣ်လၢကညီဖိနီၤ, ပုၢ်ဒ့ကၠါလံၤ ကညီသူၣ်ဘီၣ်သးစၢ် ကူၣ်ဘၣ်ကူၣ်သ့အိၣ်လၢထံဂၤမ့ၢ်ဂ့ၤ ကီၢ်မ့ၢ်ဂ့ၤ ကီၢ်ဂၤမ့ၢ်ဂ့ၤမးနီၤ, ပာ်ဖှိၣ်ဒီးသးဒီးမုၢ်တနံၤဒီး ဟဲက့ၤသူၣ်ထီၣ်က့ၤ တၢ်လီၢ်ဝဲဒ်သိးကမ့ၢ်က့ၤပှၤကညီပၢဘၣ်ဝဲဒီးကဖံးအီၣ်မၤအီၣ်ဝဲ လီၤတံၢ်လီၤဆဲးအဂီၢ်န့ၣ် မ့ၢ်ဝဲဒၣ်ဆၢမုၢ်လၢ်ဒိၣ်ဒိၣ်အါအါန့ၣ်လီၤ. အဝဲဒ်ပကတဲလၢဝဲဒၣ်လၢဒီပုၢ်ဒီဝဲၢ်လၢဂီၤနံၤဟါနၤလၢအဂ့ၤကိးဂၤဒဲး မ့ၢ်အဲၣ်ဒိးကွၢ်ဝဲဒၣ် ဒ်တၢ်လီၢ်ဝဲ ဒ်မ့ၢ်အဲၣ်ဒိးကွၢ်ဒံးမးနီၤ, ဆူမဲာ်ညါပကပျးန့ၢ်သုတၢ်လီၢ်အါန့ၢ်ဒံးမး, ခဲကဲန့ၣ်အိၣ်လီၤ ပလဲၤပျးလီၤလၢအချ့လီၤမးနီၤ, ညါက့လၢ ကးထီၣ်သးလၢတရၢၣ်ဃီ လဲၤထီၣ်လၢပှၤကညီဘုၣ်မးန့ၣ် လၢကျါန့ၣ် ပလဲၤထီၣ်တတုၤဒံးဘၣ်နီၤ, ဒီးမ့ၢ်အဲၣ်ဒိးကွၢ်ဒ်န့ၣ် ပကပျးန့ၢ်ဒီပုၢ်ဒီဝဲၢ်နီၤ, အခိၣ်သးန့ၣ် တနံၤညါဒ်တဲဆိပှဲၤပှဲၤလီၤ မၤဒုးပျးဆိဒီပုၢ်ဒီဝဲၢ်ပှဲၤပှဲၤလီၤနီၤ, ဂီၤနံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး ပြးနီၤ တၢ်ဘျုးဖးဒိၣ်.